မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး လံာ်တဘ့ၣ်လၢ John C. Maxwell ကွဲးဝဲ, အဝဲ 25 ways to win with people, ကျဲ 25 ဘိ လၢပကမၤနၢၤသကိးတၢ်ဒီးပှၤဂီၢ်မုၢ်တဖၣ်အံၤန့ၣ်လီၤ. ပမၤလိဝဲ ပတုၤလၢအဆၢဒိၣ် 3 ဝံၤလံ, ဒီးတနံၤညါအံၤန့ၣ် ပကမၤလိသကိးအဆၢဒိၣ် 4 လၢအမ့ၢ်ဝဲဒၣ် ဒုးအိၣ်ထီၣ်တၢ်သ့ၣ်နီၣ် ဒီးလဲၤအိၣ်သကိးအီၤတဘျီဝံၤတဘျီ, create a memory and visit it often. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အခဲအံၤပအိၣ်ဒီးတၢ်မၤလိလၢပကမၤနၢၤသကိးတၢ်ဒီးပှၤဂီၢ်မုၢ် အကျဲအိၣ် 25 ဘိ, ဒီးတနံၤညါအံၤန့ၣ် အဆၢဒိၣ် 4 လၢအမ့ၢ်ဝဲဒၣ် create a memory and visit it often အံၤန့ၣ်လီၤ. ပကဘၣ်ဒုးအိၣ်ထီၣ်တၢ်သ့ၣ်နီၣ် ဒီးပကဘၣ်အိၣ်သကိးအီၤတဘျီဝံၤတဘျီလီၤ. ကစၢ်ယွၤကအိၣ်ဒီးပှၤ ကွၢ်က့ၤပှၤ ဆိၣ်ဂ့ၤက့ၤပှၤ, ပဃ့သးနၤခဲလၢာ်လၢခရံာ်အမံၤအဃိလီၤ ပၢ်ယွၤဧၢ, အၤမ့ၣ်. မုၢ်မဆါတနံၤညါအံၤအီၤန့ၣ် ပတ create memory ဧၢ, အါတက့ၢ်အီၤန့ၣ် ပှၤဂၤ create memory လၢပဂီၢ်, အခီပညီ တၢ်ဒုးတၢ်ယၤ, တၢ်ဃ့ၢ်မှံဟးဖျိး, တၢ်ပှ့ၤဒိၣ်, တၢ်ကလံၤဒိၣ်, တၢ်ဆူးတၢ်ဆါ, စဲန့ၣ်အိၣ်လၢပဂီၢ်, ဒီးအါတက့ၢ်အီၤန့ၣ် ပဘၣ်တၢ် create ပှၤ, အါန့ၢ်ဒ်ပ create တၢ်အံၤန့ၣ်လီၤ. လံာ်စီဆှံအဆၢလၢပဟံးန့ၢ်အီၤန့ၣ်မ့ၢ်ဒၣ်ဖဲဒၣ် စံးထီၣ်ပတြၢၤအယုၢ် 137 လီၤ. စံးထီၣ်ပတြၢၤအယုၢ် 137 န့ၣ် စံးဝဲဒၣ်, တုၤပဆ့ၣ်နီၤလၢဘၤဘူၤလိၣ်အထံကျိနံၤတဖၣ်ဒီး တုၤပသ့ၣ်နီၣ်ထီၣ်စံယိၣ်ဒီး ပမဲာ်ထံလီၤဝဲလီၤ. ပဘျးထီၣ်ပသနၢ်လၢပံာ်သလီအဒ့လိာ်အကျါလီၤ. အဂ့ၢ်ဒ်အံၤ, ဖဲန့ၣ် ပှၤလၢအမၢကဲကုၢ်ပှၤတဖၣ်ဃ့ပသးဝံၣ်တၢ်လီၤ. အဝဲအံၤန့ၣ် အဝဲသ့ၣ်အိၣ်ဒီးအ memory လၢ create တဂၤအ memory လၢအခီပညီန့ၣ် ဝ့ၢ်ယရူၤၡလ့ၣ်အ memory နီၤ, ဘူၣ်သကိးဘါသကိး သူၣ်ဝံၣ်သးဆၢ စံးထီၣ်ပတြၢၤကစၢ်ယွၤ, အဝဲစဲန့ၣ် memory သ့ၣ်တဖၣ် choir အတၢ်သးဝံၣ်လၢပဖိသၣ်အခါ, ဒီးကဝီၤအတၢ်ဘါအကတီၢ်နီၤ, ဘူၣ်သကိးဘါသကိးတၢ်စဲန့ၣ် အဝဲစဲန့ၣ် မိၢ်ပၢ်ဖံဖုမၤတဂၤ create တဂၤ memory လၢပဂီၢ် လၢပလဲၤဘါဘၣ်ယွၤလၢသဝီမတၤမတၤမတၤ ဆှၢတၢ်ဘါ, တၢ်န့ၣ်အံၤန့ၣ်ဘါသ့ၣ်တဖၣ် အဝဲအံၤန့ၣ် ပဘၣ် create ဝဲဒၣ် memory န့ၣ်လီၤ. အဝဲ Cicero န့ၣ် အဝဲတဲဒၣ်လၢ တၢ်သ့ၣ်နီၣ်မ့ၢ်ဝဲတၢ်ခဲလၢာ်အတၢ်လုၢ်တၢ်ပှ့ၤ, ဒီးအပှၤပၢၤဘၣ်တၢ်န့ၣ်လီၤ. အဝဲ memory အီၤန့ၣ်န့ၣ် အဝဲတဲဒၣ်လၢ memory is the treasure, အဝဲန့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. တၢ်လုၢ်ဒိၣ်ပှ့ၤဒိၣ် လၢဒီး တၢ်လၢအပၢၤဘၣ်တၢ်ခဲလၢာ်ခဲဆ့န့ၣ်လီၤ. အဃိသတးန့ၣ် လံာ်စီဆှံန့ၣ်တဲဒၣ်လၢ ဘၤဘူလိၣ်စိာ်မၢကဲကုၢ်ပှၤယူဒၤဖိသ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ် ဘၣ်လဲၤကဲကုၢ်အနံၣ် 70, ဘၣ်ဆၣ်က့န့ၣ်ဒီး အ memory န့ၣ် ဆှၢက့ၤအီၤ လၢကဘၣ်ဟဲက့ၤဝဲဒၣ်ဆူအခီပညီဝ့ၢ်ယရူၤၡလ့ၣ်, ကဘၣ်ဘူၣ်ထီၣ်ဘါထီၣ်က့ၤကစၢ်ယွၤ, ကဘၣ်အိၣ်ဒီးတၢ်ကဘၣ်ဘှီထီၣ်က့ၤအဝ့ၢ်သ့ၣ်တဖၣ်န့ၣ်, အဝဲအံၤန့ၣ် တၢ်သ့ၣ်နီၣ်မ့ၢ်ဝဲတၢ်ခဲလၢာ်အလုၢ်တၢ်ပှ့ၤ, the treasures of all, and the guardian of all things အံၤန့ၣ်လီၤ. အဃိသတးန့ၣ်န့ၣ်ဒီး အခီပညီန့ၣ် ဖဲပထံၣ်လိာ်သးဒီးပှၤတဂၤဂ့ၤတဂၤဂ့ၤန့ၣ်န့ၣ် ပအဲၣ်ဒိးလၢပှၤကသ့ၣ်နီၣ်ထီၣ်က့ၤပှၤ, ပအဲၣ်ဒိးလၢပှၤကသ့ၣ်နီၣ်ထီၣ်က့ၤပှၤ ဖဲပလဲၤတၢ်တတီၤဂ့ၤတတီၤဂ့ၤ, အဃိသတးန့ၣ် ပမ့ၢ်လဲၤဘူၣ်ယဲၢ်ဘါဒီး အဝဲပဒိတဂၤတၢ်ဂီၤ, ပမ့ၢ်ထံၣ်လိာ်သကိးသးဒီးပတံၤပသကိးသ့ၣ်တဖၣ်ဒီး ခဲအံၤန့ၣ် ပှၤဒိတၢ်ဂီၤဆၢန့ၣ်ညီန့ၣ်နီၤ, တၢ်လီၢ်လၢအဂ့ၤအမုာ်, အဃိသတးန့ၣ်န့ၣ်ဒီး ပတၢ်အိၣ်မူအပူၤန့ၣ် ပအဲၣ်ဒိးဒၣ် memory လၢအဂ့ၤသ့ၣ်တဖၣ်အံၤန့ၣ်လီၤ. အဃိသတးဒီး ပှၤလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အါတက့ၢ်န့ၣ် ဟ့ၣ်ထီၣ် memory လၢပှၤဂၤအဂီၢ်, တၢ်အိၣ်မူလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ဟ့ၣ်ထီၣ်တၢ်သ့ၣ်နီၣ်လၢပှၤဂၤအဂီၢ်လီၤ. အခီပညီန့ၣ် ပထံၣ်လိာ်ဘၣ်ပသးဒီး အခီပညီန့ၣ် President Clinton မး, ပလဲၤမၤလိတၢ်အခါန့ၣ် အဝဲယဲန့ၣ် memory ယဲန့ၣ် ပလဲၤကွၢ်ဘၣ် တၢ်န့ၣ် Rose Bowl World Cup, ပလဲၤဘၣ်ဆူ Universal Studio, အဝဲယဲန့ၣ်န့ၣ် memory ယဲန့ၣ်နီၤ, ပ create မ့ၢ်အနီၢ်နီၢ်န့ၣ် ပလဲၤမၤလိမၤဒိးတၢ်ဒီးတကြၢးဘၣ်, ဘၣ်ဆၣ်က့န့ၣ်ဒီး ပဘၣ်လဲၤ မူခုၣ်အီၤန့ၣ် လဲၤဘၣ်ဆူ Sea World ဒီးလဲၤကွၢ်ဘၣ်ဝဲဒၣ် ညၣ်ယဲန့ၣ်နီၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ. အဃိသတးန့ၣ်ဒီး တၢ်ဂ့ၢ်တၢတမံၤအံၤန့ၣ် make something happen, ဒ်သိးန memory ကအိၣ်အဂီၢ်န့ၣ် initiate နကဘၣ်စးထီၣ်တၢ်အခီန့ၣ်န့ၣ် အဝဲ make something happen. အဃိသတးန့ၣ် ကစၢ်ယွၤန့ၣ်န့ၣ် ဒ်အပှၤကသ့ၣ်ညါ ကစၢ်ယွၤတ့လီၤတၢ်လီၤ. Make something happen အခီပညီ တၢ်တခါဂ့ၤတခါဂ့ၤလၢ ကဒုးအိၣ်ထီၣ်တၢ်န့ၣ် နဘၣ်မၤအီၤ အခီပညီန့ၣ် နမ့ၢ်ဖးလံာ်ဒီး အခီပညီ န memory န့ၣ် ကအိၣ်ဝဲဒၣ်လၢ လံာ်လၢနဖးအီၤသ့ၣ်တဖၣ်အပူၤ, နမ့ၢ်လဲၤကတိၤတၢ်ဒီးပှၤတဂၤဒီး နမ့ၢ်တကတိၤတၢ်ဒီးပှၤန့ၣ် န memory တအိၣ်, အခီပညီ နမ့ၢ်ထံၣ်လီၤနသးဒီးပှၤတဂၤဂ့ၤတဂၤဂ့ၤ, အခီပညီန့ၣ် တနီၤပှၤတနီၤလဲၤအီၣ်ကွၢ်တၢ် လဲၤအီၣ်တၢ် လဲၤအီၣ်တၢ်ဒီးသ့ၣ်ညါဝဲလီၤ. တၢ်အီၣ်အလီၢ်န့ၣ် လဲၤအိၣ်သကိးတၢ် အဝဲအံၤန့ၣ် make something happen န့ၣ်လီၤ. ဒီးခံခါတခါန့ၣ် တဲဒၣ်လၢ set aside time to make things happen. အဃိသတးနဘၣ်ပာ်တၢ်ဆၢကတီၢ် လၢနကဒုးကဲထီၣ် နကမၤကဲထီၣ်တၢ်အဂီၢ်အံၤန့ၣ်လီၤ. အခီပညီ နမ့ၢ်လဲၤတၢ်တတီၤဂ့ၤတတီၤဂ့ၤ အခီပညီန့ၣ်န့ၣ် လၢတၢ်မံမီၢ်ညါပူၤဒၣ်လဲာ် တၢ်မံတကဲထီၣ်သးနီတမံၤန့ၣ်ဒီး အဝဲအံၤဒီး ကစၢ်ယွၤဒုးမံမီၢ်တၢ်လီၤ. အဃိသတးန့ၣ် make something happen. ဒီးလၢခံတခါန့ၣ် အဝဲတဲ plan for something to happen. နဘၣ်ကျဲၤတၢ်လၢတၢ်တခါဂ့ၤတခါဂ့ၤ ဒ်သိးဒီးကကဲထီၣ်တၢ်အဂီၢ်အံၤန့ၣ်လီၤ. အဝဲအံၤန့ၣ် ကဟဲစိာ်န့ၢ်နၤ memory လၢအဂ့ၤလီၤ. လၢညါခီန့ၣ် ပအိၣ်ဒီး plastic လီၤဆ့ၣ်နီၤဆၢဘၣ်, လီၤဆ့ၣ်နီၤဆၢန့ၣ် အခီၣ်ကၢ်, တနီၤနီၤန့ၣ်လၢအမဲာ်ညါအစ့ၣ်တခီ လၢတနီၤအထွဲတခီ အလီၢ်ဆံးတခီ တမ့ၢ်အီၤကၢ်ခဲလၢာ်ခဲဆ့အီၤ အဝဲန့ၣ်ယဆိကမိၣ်ထီၣ်လၢယကမၤဒ်လဲၣ်, လၢခံဒီးယမၤလၢအခီၣ်ကၢ်တခီန့ၣ်န့ၣ် ယလဲၤဆှံန့ၢ်အခီၣ်ဂ့ၤတခီ, အခီၣ်ကၢ်လီၤ အဝဲတခါလၢလဲၣ်တခီဒီး ယက့ၤထီထီၣ်က့ၤအီၤ, ဒီးအဝဲန့ၣ်ဒုးသ့ၣ်နီၣ်ထီၣ်က့ၤယၤလီၤ. အခီပညီန့ၣ်န့ၣ် ဒုးသ့ၣ်နီၣ်ထီၣ်က့ၤယၤလၢ အခီပညီယသ့မၤတၢ်ကစီဒီအံၤန့ၣ်လီၤ. Make planning to make something happen အခီပညီန့ၣ် နကဘၣ်ကျဲၤတၢ် လၢနကမၤတၢ် နထံၣ်တၢ်လီၤ, နထံၣ်တၢ် နကကျဲၤတၢ် နကမၤတၢ်, အခဲအံၤန့ၣ်န့ၣ်ဒီး ပအဲၣ်ဒိးသူၣ်ထီၣ် ဒူသဝီတၢ်အိၣ်ဖှိၣ် ကျဲၤဧိၤတၢ်ဧိၤဆၢန့ၣ် make something happen လီၤ. ပကဘၣ်မၤဂ့ၤထီၣ်က့ၤ, ဒီးလၢခံတခါန့ၣ်န့ၣ် creativity, find a way to make something happen န memory ကအိၣ်အဂီၢ်န့ၣ် creativity အဝဲနကဘၣ်သ့မၤတၢ်, ဒီးအခဲအံၤန့ၣ် ပှၤတနီၤနီၤန့ၣ် ကွဲးတၢ်သးဝံၣ်ဘၣ်, ကွဲးတၢ်သးဝံၣ်လၢဖိသၣ်ကတီၢ်ကီၢ်, ယကီၢ်ကညီကီၢ်ဃံ, နမ့ၢ်တကွဲးန့ၣ် တၢ်ဝဲတကဲထီၣ်, အဃိနကကွဲးလံာ်လၢကစၢၢ် အဝဲ ပဖုသရၣ်စၢန့ၣ်အ့ အဝဲကွဲးဝဲဒၣ်တၢ်သးဝံၣ်ဆၢန့ၣ် creativity လီၤ. တၢ်ဝဲဆၢန့ၣ်န့ၣ် ဖုသရၣ်ရိလဲန့ၣ် အဝဲကွဲးဒၣ်ယတီအူ အဝဲဆၢန့ၣ်ကွဲးဝဲဒီး အဝဲဆၢန့ၣ်ပသ့ၣ်နီၣ်ထီၣ်က့ၤအီၤတနဲၣ်နဲၣ်လီၤ. ဒီးလၢခံတခါန့ၣ် နိဟ့ၣ်လီၤတၢ်လဲၤခီဖျိတဖၣ် share your experience မၤသကိးတၢ်တမံၤမံၤလၢတၢ်ကကဲထီၣ်အဂီၢ် share your experience အဝဲနကဘၣ်နိဟ့ၣ် make something to happen together နကဘၣ်မၤသကိးတၢ်ဒ်သိးသိး လၢဒူသဝီတၢ်အိၣ်ဖှိၣ်အပူၤ, ဒီးအခီပညီန့ၣ် ခဲအံၤပသူၣ်ထီၣ်သရိာ်စိမိသ့ၣ်တဖၣ်, ဒီးအခီပညီန့ၣ် တၢ်ဖံးတၢ်မၤလၢအအိၣ်လၢပပူၤသ့ၣ်တဖၣ်န့ၣ် ပမၤသကိးအီၤန့ၣ်နီၤ, တၢ်လၢညါခီန့ၣ် ပှၤဒ့ boiling ဝဲဒၣ်အီၤဆၢတအိၣ်အခဲအံၤဒီး မနုၤမတၤယဲအိၣ်နီၤ, အဝဲပဘၣ်မၤသကိးအံၤန့ၣ်လီၤ. ကဲ အဝဲအံၤန့ၣ်န့ၣ် လၢခံအံၤန့ၣ်န့ၣ် တၢ်လၢပကဘၣ် တၢ်ဒုးဘၣ်ထွဲက့ၤအီၤန့ၣ်န့ၣ် သးပ့ၤနီၣ်ကွံာ်ဒီး ကျဲးစၢးဒုးအိၣ်ထီၣ်အဆၢကတီၢ်အလုၢ်ဒိၣ်ပှ့ၤဒိၣ်ဒီး အခီပညီန့ၣ် နကဘၣ်ဒုးအိၣ်ထီၣ်က့ၤဆၢကတီၢ်အလုၢ်ဒိၣ်ပှ့ၤဒိၣ် အခီပညီန့ၣ်န့ၣ် ပတၢ်မၤလိအီၤန့ၣ် ဒုးအိၣ်ထီၣ်တၢ်သ့ၣ်နီၣ်ထီၣ်က့ၤ တၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ် အခီပညီ နမ့ၢ်ထံၣ်လီၤနသး နကကတိၤတၢ် အဝဲစ့ၢ်နတသးပ့ၤနီၣ်. တၢ်န့ၣ်ယတဲဒ်သိး သရၣ်နိဝၤ ဟဲအိၣ်သကိးယၤ တ့သကိးသရၣ်လါဟူလီၤ. ဒီးအဝဲန့ၣ်အခီၣ်ဘၣ်ဒိတခီဒီးအခီၣ်န့ၣ် ဘၣ်ကူၣ်ထီၣ်တဲာ်ဝဲ ဒီးမ့ၣ်အူဟဲအခါဒ်ဒီး ပဖးလံ ယဲယကွဲးလံ အဝဲန့ၣ်မၤလၢ computer မ့ၣ်အူသံဒီး ပဆ့ၣ်နီၤကတိၤသကိးတၢ်လီၤ. ဆ့ၣ်နီၤကတိၤသကိးတၢ် ဒီးအဝဲတဲတၢ်ကပာ်တ့ၢ်တဂၤ လါဟူပှၤအါခးဝဲအဂီၢ် လံာ်အဘ့ၣ် 30 ဒီးအဝဲ ယဆိကမိၣ် နခီၣ်အိၣ်တခီ နကပာ်တ့ၢ်လံာ်အဘ့ၣ် 30 ဒီးအဝဲန့ၣ်န့ၣ် ယဲစ့ၢ်မီၤန့ၣ် ယဘၣ်ပာ်လီၤယသးလၢယကမၤတၢ် ယကကွဲးလံာ်ဒီးနီၤ အဝဲန့ၣ် quality time သံကွၢ် မ့ၢ်ယမၤကဲထီၣ်လံတၢ်သ့ၣ်နီၣ်တဖၣ် ဃုာ်ဒီးပှၤဂီၢ်မုၢ်တဖၣ်လၢတၢ်အိၣ်မူအလိၣ်ဒၣ်တၢ် တၢ်ကဟ့ၣ်ထီၣ်သကိးအီၤအဂီၢ်န့ၣ်ဧါ. နမၤသကိးတၢ်ယံၤဧါ လၢတၢ်ကကဲထီၣ်လိၣ်ထီၣ်အဂီၢ် အဝဲနဘၣ်သံကွၢ်လီၤက့ၤနသးလီၤ. မၤအီၤ အဝဲနဘၣ်ကျဲၤလီၤ နဘၣ်မၤဆူမဲာ်ညါတၢ်ကဲထီၣ်သးဒ်လဲၣ် ဆူမဲာ်ညါတၢ်ကဲထီၣ်သးဒ်လဲၣ် အဃိသတးန့ၣ်န့ၣ်ဒီး Jubilee ဖုသၣ်ဖၠူၣ် Jubilee 2018 ကီၢ်တကူၣ် အဝဲနံၣ်သးခု Jubilee အဝဲစ့ၢ်န့ၣ်န့ၣ် ပကျဲၤသကိး ပမၤသကိးဒီးအခဲအံၤန့ၣ် ပကသူၣ်ထီၣ်က့ၤ ပနဲၣ်ရွဲၣ်အိၣ်တၢ်အဟံၣ်စ့ၢ်ဝဲနီၤ ဆၢကတီၢ်လၢအကဟဲစ့ၢ်န့ၣ် ဒ်သိးပကသ့ၣ်နီၣ်ထီၣ်က့ၤ တၢ်အလုၢ်ဒိၣ်ပှ့ၤဒိၣ်ကအိၣ်အဂီၢ်လီၤ. သ့ၣ်နီၣ်ထီၣ် ပတကြၢးအိၣ်ခိးဝဲဒၣ်လၢ တၢ်သ့ၣ်နီၣ်ထီၣ်တဖၣ်ကမၤအသးလၢပဂီၢ်ဘၣ်. လိၣ်ဘၣ်ဝဲဒၣ်လၢပကမၤကဲထီၣ်တၢ်သ့ၣ်နီၣ်တဖၣ်အံၤန့ၣ်လီၤ. မၤကဲထီၣ်တၢ်သ့ၣ်နီၣ် အကလုာ်ကလုာ်မျိုးမျိုး အခီပညီန့ၣ် လၢနသးပှၢ်က့ၤခါဆၢကတီၢ် လၢတၢ်ဖံးတၢ်မၤမ့ၢ်ဂ့ၤ နသးစၢ်ဆၢကတီၢ် အဝဲစ့ၢ်န့ၣ် ပကမၤကဲထီၣ်ဆၢကတီၢ်အလုၢ်ဒိၣ်ပှ့ၤဒိၣ်လၢပကသ့ၣ်နီၣ်ထီၣ်က့ၤအီၤအဂီၢ်တက့ၢ်. မ်ဃ့ယွၤတၢ်ဆိၣ်ဂ့ၤ ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. ပအိၣ်ဒီးတၢ်သ့ၣ်နီၣ်တဖၣ်လီၤ. တၢ်သ့ၣ်နီၣ်တနီၤနီၤန့ၣ် မၤတမုာ်ပသးလီၤ. ဒီးပကဒုးအိၣ်ထီၣ်က့ၤတၢ်သ့ၣ်နီၣ် လၢအကကဲဘျုးကဲဖှိၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါ လၢပဂီၢ်ဒၣ်ဝဲ ပဖိပလံၤအဂီၢ်ဒၣ်ဝဲ ပပှၤကလုာ်အဂီၢ်ဒၣ်ဝဲ ပထံပကီၢ်ဒီးယွၤဘီမုၢ်တၢ်သးခုကစီၣ်အဂီၢ်ဒၣ်ဝဲကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.